နံၤလၢအဂ့ၤ နံၤလၢအဂ့ၤ ဂီၤမီၢ်တကိး ဒီပုၢ်ဝဲၢ်ကညီဖိ မိၢ်ပၢ်ဖံဖု ခိၣ်နၢ်သရၣ်သမါ တံၤသကိးဖိဒိၣ်ကၢ်လံၤ, ဒီပုၢ်ဝဲၢ်အါတက့ၢ် နံၤလၢအဂ့ၤ ကၠီၣ်တဲၣ်ကိးဝဲ ทักทาย နီၤ, အါတက့ၢ်ယပှီၢ်သီၣ်စုကါအံၤ တဂီၤညါယထံၣ်လၢပူၤ တမ့ၢ်တၢ်ဂ့ၤဘၣ်, ယစုနၢသၢဘိ ယဝဲဘၣ်ဒိလၢယလဲၤထီၣ် live မဟါ စးထီၣ်ဖဲတၢ်ခၢၣ်သး, စုဆၣ်စုဒဲး စုခၢၣ်သးတဘိ ကါချံးတန့ၢ်လၢၤဘၣ်. အခီဖျိဒ်လဲၣ်န့ၣ် ဟဲက့ၤလီၤကျဲ concrete ဘံလၢမ့ၤန့ၣ် တၢ်ပှၤတလဲၤထီၣ်နီတဂၤ, ပှၤမ့ၢ်လဲၤထီၣ်လၢသူပနူၤလၢဖၠါန့ၣ် ပှၤလဲၤလၢခီၣ်န့ၣ် ဒီးလဲၤထီၣ်ခီန့ၣ်ထီၣ်န့ၣ်နၤ, ဟဲက့ၤလီၤခီန့ၣ်လီၤ အခံပာ်သးကလီၤဃံၤတၢ်ကျဲဘံတလၢ, ဒီးယလီၤန့ၣ် ယဆီၣ်တံၢ်ဝဲဒၣ်, ကဲကဲအံၤတုၤလီၤဝဲလၢကစၢၢ်ခီၣ်ထံးန့ၣ် ကအိၣ် 1 ကံလိဘျဲၣ်ညါ, အဃိသတးန့ၣ် အဟဲန့ၣ်ဘၣ်ဒီးကဘၣ်ဝဲဒၣ်ယစုအထူၣ်, ကါချံးတန့ၢ်ဘၣ်လဲၤထုး အဝဲတမ့ၢ်တၢ်ကစီၣ်ဘၣ်. တၢ်ကစီၣ်ဃီဒုး ပကထံၣ်ဘၣ်အီၤ, နမ့ၢ်လဲၤကွၢ်ဒုးတၢ်ကစီၣ်လၢကညီကျိာ်ဒီးတဲဝဲက့ၤ လၢယိၤကျိာ်ဒီးတဲဝဲက့ၤ, ဘၣ်ဃးတၢ်လၢ ယအဲၣ်ဒိးဟဲပဲာ်ထံနီၤဖး တၢ်ဂ့ၢ်တခါဘၣ်ဃးဝဲဒၣ်လၢ ပတဲဒ်လဲၣ် ပှၤလၢအမံၤဒိၣ်သၣ်တုၤတဂၤ လၢအပူၤကွံာ် အဝဲပာ်ဖျါထီၣ်ဝဲဒၣ် ပှၤခိၣ်ပှၤနၢ်လၢသူတၢ်စိတၢ်ကမီၤအဂ့ၢ်အကျိၤဒီး မၤစၢၤစ့ၢ်ကီး တဲမိနံၣ်ဒါအတၢ်ဂ့ၢ်ပာ်ဖျါထီၣ်စ့ၢ်ကီးဆှၢက့ၤ phone လၢကီၢ်ကၠီၣ်တဲၣ်ပူၤ ပကတဲမးဒ်န့ၣ်. OK ပှၤတဂၤလၢပသ့ၣ်ညါအမံၤန့ၣ် မ့ၢ်ဝဲဒၣ် ဘၣ်ကဲး, ဘၣ်ကဲး အဝဲဒၣ် ယကွၢ်မ့ၢ်ဂီၤ ယဘျိခုကတိၤလီၤဝဲလံဘၣ်ဃးလၢအတၢ်လီၤမၢ်အဂ့ၢ်အကျိၤ လီၤမၢ်ဝဲဒၣ်ခံနွံပှၤဃုတထံၣ်ဘၣ် နီၢ်လီၢ်ကီၢ်ခီတဲဝဲဒၣ်လၢ ပၢၤကီၢ်ဖီၣ်အီၤ ခီဖျိလၢ blacklist တလၢ တလၢ blacklist တလၢ ဘၣ်ဆၣ်သနာ်က့ ဘၣ်ကဲးဟဲပာ်ဖျါထီၣ်ဝဲဒၣ် တၢ်ဂ့ၢ်န့ၣ် တမ့ၢ်ထဲ blacklist တလၢဘၣ် တမ့ၢ်ဘၣ်. အခီပညီတၢ်ခွဲးတၢ်ယာ်လၢကအိၣ်လၢကီၢ်အမဲရကၤလၢ Illinois ဒီးတၢ်အအိၣ်ဝ့ၢ်တဝ့ၢ်ခံဝ့ၢ်ညါ ပှၤဒိၣ်ပှၤထီယ့ၢ်လီၤ တၢ်န့ၣ် တလၢဘၣ်. ခံမံၤတမံၤလၢတၢ်ရ့ဒိၣ်န့ၣ် အဝဲကုၢ်ဖျါထီၣ်ဝဲကီၢ်ခိၣ်အနုထံ ဆၣ်ဝံၤတကူး အခံကိၢ်လၢကၠီ ကတဲမး ဘၣ်ကဲး ကုၢ်ဖျါထီၣ်ဝဲဒၣ် ကီၢ်ကၠီၣ်တဲၣ်အကီၢ်ခိၣ်ဒီးကီၢ်ခိၣ်သဃဲၤ အခံကိၢ်လၢလၢဆ့ဆ့လံန့ၣ်လီၤ. ထဲလၢကုၢ်ဖျါထီၣ်ဝဲဒၣ်န့ၣ်တကးဒံးဘၣ် ဒီပုၢ်ဝဲၢ်ပျးလီၤဝဲဒီးအတၢ်အုၣ်သး, အဝဲအံၤစံးဝဲဒၣ်လၢကီၢ်အမဲရကၤ အပှၤဃုသ့ၣ်ညါတၢ်သ့ၣ်တဖၣ်ပာ်ဖှိၣ်ဝဲဒၣ် ဘၣ်ဃးလၢ corruption ဘၣ်မတၤဒုလၢဘၣ်ကဲးဘၣ်ဟဲကတိၤဝဲဒ်န့ၣ်လဲၣ်န့ၣ် အဝဲမ့ၢ်ပှၤလၢ အအိၣ်လၢကီၢ်ချၢဒီး ပှၤတဲလၢဟဲက့ၤလၢကီၢ်ကၠီၣ်တဲၣ်တမ့ၢ်ဘၣ်. အဝဲပာ်ဖျါထီၣ်ဝဲဘူးဝဲတၢ်ပှၤကလဲၤလၢအအိၣ်ဒီးတတုၤက့ၢ်ဘၣ်. တၢ်ဂ့ၢ်တၢ်ကျိၤန့ၣ် ဘၣ်ဃး corruption လၢကျိၣ်စ့သ့ၣ်တဖၣ်န့ၣ်လၢ scammer, scammer အကျိၣ်စ့ အဝဲဒၣ်တဲဖျါထီၣ်ဝဲဘၣ်ဃးဝဲဒၣ်လၢ ကီၢ်ကၠီၣ်တဲၣ်အ bank လၢမံၤဟူသၣ်ဖျါတဖျၢၣ် ကီၢ်ခိၣ်အနုထံဒီး ကီၢ်ခိၣ်သဃဲၤန့ၣ် တြီနုာ်ဃီၤဝဲဒၣ်စ့ လၢ bank တဖျၢၣ် နာ်က့အပှ့ၤဝဲမံၤ နာ်က့ယတတဲဘၣ်. အဝဲဒၣ်ပအိၣ်ဘူးယဲ ပတဲဒၣ်ပဘၣ်ကဆၢလီၤက့ၤဖိ ဒီပုၢ်ဝဲၢ်နီၤ. ခဲကီၢ်ပအိၣ်ဖဲယိၤကီၢ်ပူၤ ခဲကီၢ်ပှၤကဖျးဘၣ်ပတၢ်ခွဲးတၢ်ယာ်တဘျုးမံၤဧါ. ဘၣ်ဆၣ်တၢ်ကစီၣ်ဒုးပတဲသ့ ပပဲာ်ထံနီၤဖးအီၤသ့န့ၣ်လီၤ. ပှၤမၤတၢ်န့ၣ်မ့ၢ်ဝဲဒၣ် ကီၢ်ခိၣ်ဒီးကီၢ်ခိၣ်သဃဲၤအတၢ်မၢလီၤဝဲဒၣ် bank န့ၣ် လၢအန့ၢ်ဘၣ်စ့လၢ scammer သ့ၣ်တဖၣ် ကီၢ်ခိၣ်ဒီးကီၢ်ခိၣ်သဃဲၤအစ့န့ၣ် ဆှၢဝဲဒၣ်ဆူ လါအကီၢ် လၢ bank လၢလါအကီၢ် လါအကီၢ်န့ၣ် ဆှၢကဒါကဒီးစ့တခါအံၤန့ၣ် ဆူ Swiss, Swiss Bank, Bank Swiss န့ၣ် ကွၢ်လၢပကိးသ့လီၤ. ဘၣ်မနုၤလၢဘၣ်မၤဝဲဒ်န့ၣ်လဲၣ်. တၢ်သံကွၢ်အိၣ်ထီၣ်ဝဲ ခီဖျိလၢ တၢ်လၢကီၢ်ကၠီၣ်တဲၣ်အ bank န့ၣ် ခဲကီၢ်ပှၤသမံသမိးဝဲဒၣ် စ့တၢးန့ၣ်မ့ၢ်နီၤ, မ့ၢ်ထံၣ်တၢ်မ့ၢ်တၢ်တီတဘျီန့ၣ် ပှၤသ့ဃာ်နစ့ဒူၣ်န့ၣ် ပှၤဒုးကဲထီၣ်က့ၤလၢထံကီၢ်စ့သ့, ပှၤသ့ဃာ်နတၢ်လၢနသူအီၤတသ့ဘၣ်တသ့, ဒီးနမ့ၢ်ဆှၢကဒီးဖဲလါအကီၢ် တၢ်ဆှၢအဝဲဒၣ်န့ၣ် တပူၤဖျဲးဒံးဘၣ်. ဟ့ၣ်တၢ်ဒိကီၢ်ကၠီၣ်တဲၣ်အပှၤဘၣ်မူဘၣ်ဒါသ့ၣ်တဖၣ် မ့ၢ်ဟူးထီၣ်ဂဲၤလီၤဒီး မ့ၢ်ဆဲးကျိးဒီးလါအကီၢ်ခိၣ် ကသ့ခါစ့တပူၣ်န့ၣ်သ့ကဒီး, အဝဲဒၣ်ကဘၣ်ဆှၢဝဲဒၣ်ဆူ ธนาคารสวิส Swiss Bank န့ၣ်, တၢ်လၢ ธนาคารสวิส န့ၣ် စ့တၢး Swiss တဖျၢၣ်န့ၣ် ဟီၣ်ခိၣ်ဒီဘ့ၣ်ညါကျိၣ်စ့, အမ့ၢ်နုာ်လီၤလၢ Swiss အပူၤန့ၣ် ထံကီၢ်ကိးဘ့ၣ်ဒဲးလၢဟီၣ်ခိၣ်တဘ့ၣ်ချၢဃံန့ၣ် လဲၤထုးထီၣ်နတၢ်တန့ၢ်ဘၣ်, လဲၤ stop ခါနတၢ်တန့ၢ်ဘၣ်, လဲၤ block နတၢ်တန့ၢ်ဘၣ်, အဝဲဒၣ်န့ၣ် ပှၤမၤအီၣ်မုၢ်ကျိၤဝဲၤကွာ်, ပှၤမၤဆါအီၣ်ကျိ, ပှၤမၤဆါအီၣ်ကသံၣ်ကပၤ, ပှၤမၤဆါအီၣ်တၢ်, ပှၤမၤမုၢ်ကျိၤဝဲၤကွာ်လၢအတဘၣ်တၢ်သိၣ်တၢ်သီလၢထံကီၢ်တြီသ့ၣ်တဖၣ်ဘၣ်န့ၣ် အါတက့ၢ်လဲၤပာ်စ့လၢ စ့တၢး Swiss န့ၣ်လီၤ. အဃိသတးန့ၣ် ခိၣ်နူာ်ဆှါက့ၤ ဒီး ဘၣ်ဆှၢဃာ်ဝဲလၢန့ၣ်န့ၣ် တၢ်မ့ၢ်ကဲထီၣ်သးတမံၤမံၤဒီး မ့ၢ်အဲၣ်ဒိးသူအီၣ်စ့န့ၣ် အဝဲကစၢ်ထုးထီၣ်ဝဲန့ၣ် အကစၢ်သူဝဲဒၣ်လၢ အ app န့ၣ် အန့ၢ်ခဲလၢာ်ခဲဆ့လီၤ. ဆဲးဖိဒီးမၢပှၤ ဆှၢလီၤန့ၢ်အီၤလၢ bank တဖျၢၣ်ဖျၢၣ်အပူၤန့ၣ်စ့ၢ်ကီး မ့ၢ်အိၣ်ဝဲဖဲန့ၣ်န့ၣ် ကၠီၣ်တဲၣ်ကဝဲ ပျီၣ်ဖဲထံၣ်ဧါနီၤ ပှၤလဲၤမၤစူးတူၢ်စူးနတၢ်န့ၢ်ဘၣ် ကီၢ်အမဲရကၤမ့ၢ်ဂ့ၤ, Europe မ့ၢ်ဂ့ၤ, Asia မ့ၢ်ဂ့ၤ, အခိၣ်အနၢ်မ့ၢ်ဂ့ၤ ကလဲၤမၤစူး နစ့တၢး Swiss တဖျၢၣ်အံၤ တညီဘၣ်. အဃိန့ၣ် ပှၤအါဂၤပှၤလၢအမၤတၢ် ကမၣ်ထံကီၢ်အတၢ်ဘျၢဒီးမၤတၢ်လၢ အတဘၣ်တၢ်သိၣ်တၢ်သီဘၣ်သ့ၣ်တဖၣ် လဲၤပာ်ခူသူၣ်ဝဲဒၣ်အစ့ဖဲန့ၣ်န့ၣ်လီၤ. အဃိသတးန့ၣ် ဘၣ်ကဲခီဒုး ပှၤဝဲပှၤပာ်ဖျါထီၣ်တၢ်မုာ် ပှၤတဲဆူတဲဆါခိၣ်နၢ်မုာ် ပှၤကုၢ်ထီၣ်ဝဲခိၣ်နၢ်ခံနာ်က့အတၢ်ဘၣ်အီၤ ပာ်ဖျါထီၣ်ပှၤခိၣ်ပှၤနၢ် အမံၤလၤသၣ်ကပီၤဟးဂီၤတဘျုးဂၤခီဖျိလၢ တၢ်ကဘျံးကဘျၣ်အဃိန့ၣ်လီၤ. ဒီးစံးကဒီးဝဲ အနီၢ်ကီၢ်ခီဒုးဆ့ၣ်နီၤလၢလီၢ်ပစိာ်အဖီခိၣ်ဒုးစံးဝဲဒၣ်လၢ ယအဲၣ်ထံအဲၣ်ကီၢ် ယကဟုကယာ်ယထံကီၢ်လီၤ. ယတထံၣ်ဃုာ်ဒီးတၢ်ကဘျံးကဘျၣ်ဘၣ်ဃး scammer ဘၣ်ဃး call center ဘၣ်. အနီၢ်ကီၢ်တခီန့ၣ် ကဲထီၣ်ဝဲဒၣ်သမ္လဖးဒိၣ်ညါန့ၣ်လီၤ စံးဝဲဒၣ်. စ့ကျိၤသ့ၣ်တဖၣ်လၢအလဲၤဝဲတတီၤတတီၤတတီၤန့ၣ် ကီၢ်အမဲရကၤ ထုးဖျါထီၣ်ဝဲအတၢ်လဲၤကျဲခဲလၢာ်ခဲဆ့သ့ၣ်ညါဝဲဒၣ်. အဝဲန့ၣ် ပမ့ၢ်တဲမးလိၤလိၤမတၤတဂၤတၢ်ဃုသ့ၣ်ညါလဲၣ်. မ့တမ့ၢ် CIA ဘၣ်န့ၣ် ကဘၣ်မ့ၢ်ဝဲ FBI လီၤ. ပၢၤကီၢ် ကိးဝဲဒၣ် หน่วยสืบราชการลับ CIA နီၤ, ခီဖျိတၢ်အဝဲဒၣ်န့ၣ်ထဲ ကီၢ်အမဲရကၤ ဘၣ်ဆၣ်သနာ်က့ FBI န့ၣ် အဝဲဒၣ်ဖျိဝဲဒၣ်ဟီၣ်ခိၣ်ဒီဘ့ၣ်စ့ၢ်ကီး, အဝဲဒၣ်န့ၣ် ตำรวจสอบสวนกลาง ကၠီၣ်တဲၣ်သူတၢ်ကတိၤ ပၢၤကီၢ်တဖုလၢအိၣ်ဒီးတၢ်စိတၢ်ကမီၤ, ဒီးအမဲာ်ချံနၤဒ့အိၣ်ဝဲဒၣ်ထံကီၢ်ကိးဘ့ၣ်ဒဲး, အဝဲဒၣ်အံၤ တနံၤညါအံၤတၢ်ကစီၣ်ဖျါထီၣ်, မဟါတၢ်ကစီၣ် ပာ်ဖျါထီၣ်ဝဲဒၣ်, ဒီးပကကနၣ်က့ၤကွၢ် ဒ်သိး ဘၣ်ကဲးန့ၣ် တုၤလၢအဝဲကတိၤ ကီၢ်ခိၣ်အနုထံကန့ၣ်ဘျီန့ၣ် ကီၢ်ခိၣ်ကပာ်ဖျါထီၣ်က့ၤတၢ်ဂ့ၢ်ဒ်လဲၣ်. မ့ၢ်ကတၢၢ်အီၤလၢကထုးထီၣ်လံာ်တၢ်ဖီၣ်ဧါ, ထုးထီၣ်သ့ထဲလၢအမံၤလီၤ တၢ်တမ့ၢ်အိၣ်လၢ ကီၢ်ကၠီၣ်တဲၣ်ဘၣ်, ကဃ့က့ၤဝဲဒၣ် လၢတၢ်မၤဟးဂီၤသူးသ့ၣ်လၤကပီၤဒီးမၤဝဲတသ့ဘၣ်. ဘၣ်မနုၤလဲၣ် ကီၢ်အမဲရကၤပာ်ဖျါထီၣ်တၢ်မ့ၢ်တၢ်တီ ဒ်သိးဘၣ်ကဲးစံးဝဲဒၣ်အသိးန့ၣ်လီၤ. ပိာ်ထွဲဝဲတၢ်ကစီၣ်နီၤ, ဒီပုၢ်ဝဲၢ်တၢ်တခါမ့ၢ် update ဘၣ်ဃးဘၣ်ကဲးအတၢ်ဂ့ၢ်ဒီး ယကဟဲစံးပၠးက့ၤဒီပုၢ်ဝဲၢ် တပျၢ်ဒီး ခီဖျိလၢကီၢ်ခိၣ်အတၢ်မၤခါအံၤ ဘၣ်မနုၤလဲၣ် ကီၢ်အမဲရကၤဃုသ့ၣ်ညါထံၣ်ဝဲဒၣ် အကျိၣ်ကျိၤစ့ကျိၤဘၣ်ဃးလၢ scammer တခါအံၤန့ၣ် လဲၤဖျါထီၣ်ဝဲဒၣ်လၢကီၢ်အမဲရကၤ အတၢ်ဃုသ့ၣ်ညါလဲၣ်န့ၣ် ခိးကွၢ်တကွၢ်ခါဆူညါတၢ်ကစီၣ်တဖိးဒီး အိၣ်ဆူၣ်အိၣ်ချ့လဲၤထီၣ်လဲၤထီ ပှဲၤဒီးတၢ်ယူးယီၣ်ပာ်ကဲ.